ဒၣ်လၢတခူၣ်, ဆိကမိၣ်န့ၣ်ဒၣ်လၢတခူၣ် မၤက့ၤတူၢ်လိာ်ကွဲ ပီၣ်ထီၣ်ကျဲ ပီၣ်ထီၣ်ကျဲ ထွံၣ်မိၢ်ဃဲ, ဒဲဟဲကစၢ်ဖဲလဲၣ်, ဒဲမ့တမ့ၢ်ဟဲကစၢ်ဖဲလဲၣ်, လၢမဲာ်ခူၣ်ထး, ဒဲနုၢ်ဟူဘၣ်နုၢ်ဟူ, အနုၢ်ကံကံန့ၣ်, တအိၣ်လၢဆူတံန့ၣ်, တဟဲက့ၤလီၤတဟါတယၤလဲၣ်, ယၤန့ၣ် ဘၣ်ဖဲ 16 နံၣ် 7 နံၣ်ခါန့ၣ် ပပပပ မန့ၢ်ဝဲလဲၣ်, လံာ်ထူၣ်ထံၣ်န့ၣ်ခံဘိ ယဝံတဂၤလဲၣ်, လံာ်ထူၣ်ထံၣ်န့ၣ်ခံဘိ ကဆီလံာ်ထူၣ်ထံၣ်န့ၣ်, ယဝံလၢကၠိဝဲဆူတံန့ၣ် ယဝံတဂၤလီၤ. ယၤန့ၣ် ဒ်နၤ ယဖိခွါအံၤတဂၤလိာ်ယၤတန့ၢ် န့ၢ်ဘၣ် မ့ၢ်ပတီယၤကဲထီၣ်န့ၢ်ဘၣ်, မ့ၢ်ဒိလၢ, မ့ၢ်ဒိန့ၣ် ယပာ်သးဂၢၢ်ဂၢၢ်လီၤ, တၢ်ပာ်သးဂၢၢ်ဂၢၢ် အီလၢကျဲ, အလ့ကိးအီလ့ကိးလံ, ပာ်ပာ်, အကဲကသံၣ်ကသီမးန့ၣ်နီၤ, တၢ်ဝဲကသံၣ်ကသီလၢ, အယဲ ပာ်သးဖိဒီးလံဒီး, ပာ်သးဖိဒီးလံဒီး ထံခိၣ်တထံၣ်ဘၣ်ဒီး ထံခိၣ်မ့ၢ်ထံၣ်ဘၣ် ပှၤလီၤကိးဒံး, ထံခိၣ်ဘၣ်ကိးလၢဂၤဒ်, ထံခိၣ်တထံၣ်ဘၣ်လဲၣ်, ကိးလၢအိၣ်ဒုး, ယဲ, နီၢ်ကီၢ်န့ၣ်ယဲ, ကိးလၢန့ၣ်, နဟံးအီၤမးအံၤဒီး, ဟံး, အဟံးမးလၢပၢ်မ့ၢ်ကဒ်လၢညါတဟံးမး မ့ၢ်ဟံးမးကုၢ်ဘဲ, လီၤကလါကဲၤအိၣ်ဖးကိးလၢတဂၤ, အလဲၤဖဲလီၤအလဲၤဘီဒီးယၤဖဲဒဲန့ၣ်, မ့ၢ်ဘၣ်, တဲလၢညါတဲယၤဝဲညါဘီၣ်ခါန့ၣ်, ညါဘီၣ်ခါဒီးကနံၤကဒီး, နကနံၤကဒီး, မ့ၢ်နံၤအီၤကညါဒီး, ညါဘီၣ်ခါန့ၣ်တၢ်အိၣ်သးယဲယဲလဲၣ်, ဝါ, အနီၢ်ဝဲ, အီ ဘၣ်, အဝဲ, ပှၤညီယၤဒီးယမါ, သံၣ်လၢယသံၣ်လၤအိၣ်ဒီးထဲကူမးယက့ၤတုၤဒံး, မုၢ်နၤယံာ်ယမါဒံး, အဝဲဒၣ်လၢ, ဟးဆူၣ်အပုၢ်ဖိအီၣ်ဆီန့ၣ်ယၤ, ပှၤလၢအီၣ်ဆီယၤလီၤ. မ့ၢ်မ့ၢ်ဂ့ၤစးန့ၣ်, ယဲၢ်ပီၢ်, လီၤယဲၢ်ပီၢ်လီၤ ဖဲန့ၣ်ခါ ယဲၢ်ပီၢ်ဒီးတၢ်ဖိအိၣ်ဒံးမး, မၤက့ၤဘူၣ်ဧါ, ဝဲဒ်ယိတတၢ်ဝဲတကွၢ်, နဖုညါကီၢ်ဆီယၤန့ၣ်, ကီၢ်ဆီဒီး, အိၣ်လီၤကဲပစးလိာ်ကွဲနၤ, ဝဲဒၣ်တခီဖျိန့ၣ်, မ့ၢ်န့ၣ်, ယလဲၤလီၤတဲာ်လၢဟုၣ်တဘျီ, ဆီကျဲန့ၣ်ယၤန့ၣ် ပှၤမုၣ်နီၤဟဲကွၢ်ယၤလၢယဟ့ၣ်အီၤလုၢ်ကဆီထံန့ၣ်, အမုၣ်နီၤတ့ၢ်ခိၣ်အဖိမုၣ်န့ၣ်နွံဂၤ, အတဲဝဲသးဝဲဒၣ်န့ၣ် ဝဲလၢ, လီၤသးဝဲတနီၤန့ၣ် ကဲထီၣ်ဃိးပျၢ်ညါ, ယကမၤကန့ၢ်ယၤနီၤ ဃိးပျၢ်, ဒီးသ့ၣ်ခိၣ်ဂၤန့ၣ်မး အဝဲဟ့ၣ်ယၤတၢ်ဂံၢ်တၢ်ဘါလီၤ တမ့ၢ်အဝဲဘၣ် ယသ့ၣ်ညါလံ, လၢယတၢ်ဆိကမိၣ်န့ၣ်, အဝဲတၢ်တဲန့ၣ် နၢ်ပၢၢ်လံ နဘၣ်ဘိယၤ, ယမ့ၢ်ဟံးက့ၤဒၣ်ယၤယကမၣ်လံ အဝဲတဲယၤဟ့ၣ်ဂံၢ်ဘါယၤလီၤ အဖိမုၣ်န့ၣ် အနၢ်ယၤသး, မ့ၢ်ယတကိးဂၤန့ၣ် အဝဲတကွၢ်ဝဲအါဘၣ် ကွၢ်အမဲာ်န့ၣ်ယၤ, ဘၣ်လံ, ဖဲကးကၠီထံလဲၤဝဲသံ, လဲၤကိးယံၤဝဲယံၤ, လဲၤတုၤကးဒီးလဲၤပိာ်ကါကျဲဒီး မ့ၢ်စကဲးနိဒီး နဒိးထီၣ်ဖဲအံၤဒီး ပဟဲဆါညါသူမးဒီး, ဒီးကံအိၣ်ဧါ, ဝဲကံအိၣ်ဧါ ဝဲဒီးနါတချုး, နကီၢ်ဆီကံအိၣ်, လၢဒၢလီၤဒၢဘၣ်လီၤ,